အဃိသတးဒီးန့ၣ် မ့ၢ်တုၤလၢဖဲဘျီန့ၣ် ယဲဒၣ်န့ၣ် ယတဲလိၤလိၤ ယထးခိၣ်သးဂံၤဒိၣ်မး နကပာ်စုဆံၣ်အီၤဘၣ်မတၤဒ်လဲၣ်နီၤ, အိၣ်လၢနတၢ်လီၢ်နတၢ်ကျဲ, တၢ်ဆၢကတီၢ်မၤသး ကကါအံၤ လဲၤခးဖျိးကွံာ်အီၤတၢ်တၢ်နဝံၤလီၤ. နမၤယါအံၤန့ၣ်ဒီး ခဲကီး အဝဲဒၣ်ယိၤဆှၢန့ၢ်အီၤတၢ်အီၣ်တၢ်အီ, မ့ၢ်ယၤ, ယိၤဆှၢန့ၢ်တၢ်အီၣ်တၢ်အီဒီး သုဝဲသ့ၣ်ဘၣ်တဲတကိးလီၤ တၢ်ဂ့ၤဂ့ၤ ပဝဲဒၣ်ပှၤကညီအံၤလီၤ ပကကဲထီၣ်က့ၤဆွံခိၣ်အုၣ်ခဲကီး, ခဲကီးယိၤဒီးပယီၤဖီၣ်လိာ်သးစု ပခိၣ်ပနၢ်အိၣ်လၢထံဆၢကီၢ်ဆၢတပၤ စံၣ်ထီၣ်စံၣ်လီၤကကီက့ၤ, အဃိသတးန့ၣ်ဒ်သိးဒီး တၢ်နီၢ်တၢ်ဘျးသ့ၣ်တကဲထီၣ်တဂ့ၤအဂီၢ်န့ၣ်ဒီး ခးဖျိးကွံာ်တၢ်တၢ်ဝံၤလီၤ ဘီလၢယိၤဘၣ်လဲၤဆှၢန့ၢ်သုဝဲသ့ၣ်ဘၣ်တၢ်အီၣ်တၢ်အီ, တဲတၢ်ခါမ့ၢ်ဆူၣ်တလၢာ်ဝံသးစူၤနီၤ. ဟါလၢအဂ့ၤ တဘိတကိး ဒီပုၢ်ဒီဝဲၢ်သ့ၣ်တဖၣ်ကိးဒံကိးဂၤ, တၢ်အိၣ်သးဆၢကတီၢ်ခါအံၤ လၢကီၢ်ပယီၤအပူၤ, ယဆိကမိၣ်လၢတပူၤဒီးကီၢ်ပယီၤအဂ့ၢ်အကျိၤဘၣ်, ဘၣ်ဆၣ်နာ်က့ဒီး တၢ်ကစီၣ်လၢယကတဲခဲခါအံၤန့ၣ် အဝဲဟဲသုးဘူးထီၣ်သးလၢပဝဲဒၣ် ပကီၢ်သူလ့ၤသ့ၣ်တဖၣ်အတၢ်လီၢ်တၢ်ကျဲ, ပသုးအတၢ်လီၢ်တၢ်ကျဲ, ဘၣ်ထွဲဘၣ်ဃးလိာ်သးဒီးလၢညါန့ၣ်နီၤ ယနၢ်ဟူကယီကယီကစီဒီ ဘၣ်ထွဲဘၣ်ဃးလိာ်သးဒီး အဝဲဒၣ်ပယီၤသုးသ့ၣ်တဖၣ်န့ၣ် ဘၣ်တၢ်ပံးဃာ်အသုဝဲသ့ၣ်တဖၣ်န့ၣ် အတၢ်အီၣ်ကျဲ လၢသုးက့ယဲၢ်တကပၤ, လၢသုးက့ယဲၢ်တကပၤ တၢ်ပယီၤသုးန့ၣ်မ့ၢ်တဲလိာ်အသုဝဲဟဲဆီလီၤအသုးန့ၣ် တလၢ အိၣ်ဝဲဒၣ်လၢပှၤကညီအတၢ်ပၢပူၤဆှံ, အဃိသတးလၢအပူၤကွံာ်န့ၣ်ဒီး ပကတဲတ့ၢ်မးလၢ ပှၤဟ့ၣ်ခွဲးမ့ၢ်နီၤ, ပှၤဟ့ၣ်ခွဲးလၢ ဟဲတီဘုဘ့ၣ်ဘုသးသ့, တၢ်မ့ၢ်တၢ်ဃီန့ၣ်ဒီး နဘၣ်ဟးထီၣ်လၢအဝဲဒၣ်အကျဲမုၢ်အဃၢၤတဂ့ၤ ကကန့ၣ်မ့ၢ်နီၤ, နဘၣ်လဲၤကျဲတဘိတိတိလၢပှၤတိာ်ဃာ်န့ၢ်နၤ ပှၤမၢနလဲၤန့ၣ်လီၤ. နမ့ၢ်လဲၤတလၢန့ၣ် နစုတူာ်ခီၣ်ကါ တၢ်ဘၣ်ဒိဘၣ်ထံး တၢ်ဘၣ်သဂၢၢ်လိာ်သးမ့ၢ်ကဲထီၣ် ပတဟံးမူဒါဘၣ်. ကီၢ်သူလ့ၤတကပၤန့ၣ် အဝဲဒၣ်နဲၣ်လီၤဃာ်အသုဝဲသ့ၣ်တဖၣ်န့ၣ် ဒ်န့ၣ်ဃံးဃံး ဃံးပနံးလီၤ. ဒီးဖဲယလဲၤမၤစၢၤတၢ်လၢသုးခိၣ်ခ့လ့, ပကိးလၢဘိၣ်ခ့လ့ အတၢ်လီၢ်လၢညါနာ်က့ ဒိးလီၤချံဖဲ သူမွဲကျိန့ၣ်နီၤ, လဲၤလီၤလၢကျဲန့ၣ်ထံး ပယီၤသုးအတၢ်လီၢ်အိၣ်တတီၤခံတီၤညါက့ၤ. အဃိသတးဒီးန့ၣ် တၢ်တခါန့ၣ်ဒုးဒၣ် ပမ့ၢ်ဘၣ်ကွၢ်ဒီးတၢ်အိၣ်လၢသူလ့ၤအတၢ်ပၢခဲလၢာ်ခဲဆ့လီၤဒီး ဘၣ်ဆၣ်နာ်က့အသုဝဲသ့ၣ်တဖၣ်အိၣ်ဒီးအသုးတၢ်လီၢ်ကစီဒီ, အဃိသတးန့ၣ် ပကွၢ်ဒုးပကွၢ်တမုာ်ဘၣ်, ဘၣ်ဆၣ်နာ်က့ပမၤတဘၣ်ဘၣ်. အဝဲဒၣ်တၢ်ကစီၣ်တနံၤညါအံၤန့ၣ် ကွဲးလီၤဝဲဒၣ် ယဟံးန့ၢ်ဝဲဒၣ်တၢ်ကစီၣ်တခါနီၤ လၢ The Reporters, The Reporter တခါအံၤန့ၣ် ကွဲးလီၤဝဲဒၣ်ဖဲအပူၤကွံာ် 47 ပနံးလီၤ, တတုၤတနၣ်ရံၣ်တဝၢ်ဒံးဘၣ်. အဝဲကွဲးဝဲတၢ်ကစီၣ်တခါအံၤ လၢယိၤကျိာ် တကွဲးတနံၤညါအံၤလီၤနီၤ, ဝံသးစူၤတနံၤညါအံၤလီၤ. အဝဲဒၣ် 20, 3, 2021, တၢ်ကစီၣ်ခိၣ်တီတဲဝဲဒၣ်လၢ อัปเดต วิจารณ์แซด พบหน่วยงานความมั่นคงไทย ส่งเสบียงหนุนทหารพม่า ชายแดนสาละวิน แม่ฮ่องสอน หลังถูก KNU ตัดเส้นทางลำเลียง ขณะที่ชายแดนรัฐฉานตึงเครียด กองทัพไทยใหญ่ RCSS พลโทเจ้ายอดสืบ ประกาศให้ความคุ้มครองผู้หลบหนีการรัฐประหารของพม่า တၢ်ကစီၣ်န့ၣ် တဲဝဲဒၣ်လၢ update တၢ်လၢ วิจารณ์แซด န့ၣ် တဲဝဲဒၣ်လၢသီၣ်ဝံသဲကလၤတဲသကိး တၢ်ဂ့ၢ်တခါအံၤ ပြးပြးပြးကလး ထံၣ်ဝဲဒၣ်လၢ တဲဝဲယိၤတၢ်ဘံၣ်တၢ်ဘၢတဒူၣ် ယိၤပှၤဘၣ်မူဘၣ်ဒါတဒူၣ်ဆှၢန့ၢ်ဝဲဒၣ် ပယီၤသုးသ့ၣ်တဖၣ်အတၢ်အီၣ်တၢ်အီ, ပယီၤသုးသ့ၣ်တဖၣ်အံၤန့ၣ် အသုးအတၢ်လီၢ်န့ၣ် အိၣ်ဝဲဒၣ်ဖဲဃိၣ်လီၤကျိအနံၤ လၢแม่ฮ่องสอน အတၢ်ပၢတကပၤန့ၣ်လီၤ. တၢ်ကစီၣ်န့ၣ် တဲဝဲဒၣ်လၢဖဲ ကီၢ်သူလ့ၤဖၠးတဲာ်ကွံာ်အသုဝဲသ့ၣ်တဖၣ်အတၢ်အီၣ်ဝံၤအလီၢ်ခံ အဃိသတးဒီးန့ၣ်ဒီး အဝဲဒၣ်လိၣ်ဘၣ်ဝဲဒၣ်တၢ်အီၣ်တၢ်အီန့ၣ်လီၤ. မ့ၢ်ဝံၤဘျီန့ၣ် တဲဝဲဒၣ် လၢယိၤဒိၣ်အကီၢ်စဲၣ်တကပၤ တၢ်ဖ့ၣ်ဆၢအိၣ်ထီၣ်စ့ၢ်ကီး အဝဲဒၣ်ယိၤဒိၣ်လၢ RCSS တဖုန့ၣ် အသုးခိၣ်ကျၢၢ်န့ၣ် ပကိးဒၣ်လၢ พลโทเจ้ายอดศึก အဝဲဒၣ် เจ้ายอดศึก န့ၣ် ကတိၤလီၤဝဲဒၣ်လၢ ကဟ့ၣ်ဝဲဒၣ်တၢ်ဘံၣ်တၢ်ဘၢ ဆူပှၤလၢအလဲၤပာ်ဖျါထီၣ်သး ပှၤလၢအထီဒါပယီၤသုးသ့ၣ်တဖၣ် မ့ၢ်ဟဲစံၣ်အိၣ်ကဒုလၢအသုဝဲသ့ၣ်တဖၣ်အတၢ်လီၢ်တၢ်ကျဲန့ၣ်လီၤ. အခီပညီ ပှၤလၢအထီဒါပယီၤ ပှၤလၢအလဲၤပာ်ဖျါထီၣ်သး ဘၣ်တၢ်လူၤဖီၣ်ဘၣ်တၢ်လူၤစၢၤအီၤသ့ၣ်တဖၣ် မ့ၢ်ဟဲအိၣ်ကဒုဝဲဒၣ်လၢ ယိၤဒိၣ်အတၢ်လီၢ် လၢ RCSS အတၢ်လီၢ်န့ၣ် အသုဝဲသ့ၣ်တဖၣ်န့ၣ် ကဟ့ၣ်ဝဲဒၣ်တၢ်ကဟုကယာ်န့ၣ်လီၤ. တၢ်တခါအံၤန့ၣ်ဒီးလၢကီၢ်သူလ့ၤတကပၤနာ်က့ အိၣ်စ့ၢ်ကီးပှၤဟဲစံၣ်အိၣ်ကဒုအိၣ်လံ, ဒီးဘၣ်ဟ့ၣ်တၢ်ကဒု ဘၣ်ဟ့ၣ်တၢ်ကဟုကယာ်လီၤ. ဘၣ်မတၤဒုးအဃိသတးလဲၣ်န့ၣ်ဒီး တၢ်လၢပှၤစံၣ်တၢ်ကိၢ်ပှၤဟဲအိၣ်လၢတၢ်ခုၣ်ဒီး နမ့ၢ်တတူၢ်လိာ်ဘၣ်ဒီး ယဆိကမိၣ်သးဒီးအတဂ့ၤစ့ၢ်ကီးဘၣ်. တၢ်ကစီၣ်န့ၣ်ကွဲးကဒီးဆူမဲာ်ညါဒ် တဲဝဲဒၣ်ဖဲလါထီၣ်အသီ 20 တနံၤညါအံၤ 23 2021 တၢ်ကစီၣ်ပာ်ဖျါဝဲဒၣ်လၢတဲဝဲ ယိၤတဲဝဲဒၣ်လၢ ข่าวจากหน่วยงานความมั่นคง တၢ်ကစီၣ်လၢဘံၣ်ဘၢတကပၤန့ၣ် အဝဲပာ်ဖျါထီၣ်ဝဲဒၣ်လၢဖဲ တၢ်လီၢ်တၢ်ကျဲကိးဝဲဒၣ်လၢသီၣ်လဲၤထးလၢယိၤဒီးပယီၤ အကီၢ်ဆၢ သီၣ်လဲၤထး မုၢ်ယူၤ မဲၢ်ဟီၣ်စီၣ်အတၢ်ပၢန့ၣ် တဲဝဲဒၣ်ထံၣ်ဝဲယိၤဘံၣ်ဘၢ တၢ်လီၢ်တတီၤ တတဲဖျါဝဲဒၣ်အမံၤအသၣ်ဘၣ်နီၤ, တကိးဖျါဝဲဒၣ်ကၠီၤသူကၠီၤဝါအမံၤဘၣ်, တဲဝဲဒၣ်လၢယိၤဘံၣ်ဘၢ နီၤလၢတၢ်လီၢ်တတီၤ အဝဲဒၣ် ဟဲဆှၢန့ၢ်ဝဲဒၣ် ယိၤကွဲးတၢ်ကစီၣ်တဲဒၣ်လၢ ได้จัดส่งมอบข้าวสารและเสบียงอาหารให้แก่กองกำลังทหารพม่า တဲဝဲဒၣ်လၢဟဲဟ့ၣ်လီၤဝဲဒၣ် ဟုသး ဒီးတၢ်အီၣ်တၢ်အီသ့ၣ်တဖၣ် လၢပယီၤသုးအအိၣ်, ခီပညီန့ၣ် ဟဲဟ့ၣ်လီၤပယီၤသုးတၢ်အီၣ်တၢ်အီသ့ၣ်တဖၣ်အံၤ လၢအဝဲဒၣ်ပယီၤသုးသ့ၣ်တဖၣ်န့ၣ်ဒီး အဝဲသူၣ်လီၤဝဲဒၣ်အသးအတၢ်လီၢ်တၢ်ကျဲအသုးတၢ်လီၢ်န့ၣ် ဖဲဃိၣ်လီၤနံၤ, ဒီးတၢ်ကစီၣ်န့ၣ်ကွဲးဖျါလၢတဲဝဲဒၣ် မ့မ့ၢ်လၢဟုသးခီန့ၣ် ယိၤတၢ်ဘံၣ်တၢ်ဘၢတဒူၣ်အံၤန့ၣ် ဆှၢဒုးအီၣ်ဝဲဒၣ်ပယီၤန့ၣ် အတဲ 700, ဆှၢဒုးအီၣ်ဝဲဒၣ်ပယီၤန့ၣ် အတဲ 700 န့ၣ်လီၤ. အဃိသတးဒီးန့ၣ် မ့ၢ်တုၤလၢဖဲဘျီန့ၣ် ယဲဒၣ်န့ၣ် ယတဲလိၤလိၤ ယထးခိၣ်သးဂံၤဒိၣ်မး နကပာ်စုၣ်ဟံၣ်အီၤဘၣ်မတၤဒ်လဲၣ်နီၤ, အိၣ်လၢနတၢ်လီၢ်နတၢ်ကျဲ, တၢ်ဆၢကတီၢ်မၤသး ကကအံၤလဲၤခးဖျိးကွံာ်အတၢ်တၢ်နဝံၤလီၤ. နမၤယါအံၤန့ၣ်ဒီး ခဲကီးဝဲဒၣ်ယိၤဆှၢန့ၢ်အီၤတၢ်အီၣ်တၢ်အီ, မ့ၢ်ယၤ, ယိၤဆှၢန့ၢ်တၢ်အီၣ်တၢ်အီဒီး သုဝဲသ့ၣ်ဘၣ်တဲတကိးလီၤ တၢ်ဂဲၤဂဲၤ ပဝဲဒၣ်ပှၤကညီအံၤလီၤ ပကကဲထီၣ်က့ၤဆွံၣ်ခိၣ်အုၣ်ခဲကီး, ခဲကီးယိၤဒီးပယီၤဖီၣ်လိာ်သးစု ပခိၣ်ပနၢ်အိၣ်လၢထံဆၢကီၢ်ဆၢတပၤ စံၣ်ထီၣ်စံၣ်လီၤကကီက့ၤ, အဃိသတးန့ၣ်ဒ်သိးဒီး တၢ်နီၢ်တၢ်ဘျးသ့ၣ်တကဲထီၣ်တဂ့ၤအဂီၢ်န့ၣ်ဒီး ခးဖျိးကွံာ်တၢ်တၢ်ဝံၤလီၤ ဘီလၢယိၤဘၣ်လဲၤဆှၢန့ၢ်သုဝဲသ့ၣ်ဘၣ်တၢ်အီၣ်တၢ်အီ, တဲတၢ်ခါမ့ၢ်ဆူၣ်တလၢအဝံသးစူၤ, ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်လၢအမဲာ်ညါ တဲဝဲဒၣ်နီၤ ခီပညီတချုးလၢပယီၤသုးသ့ၣ်တဖၣ်ဃ့တၢ်အီၣ်တၢ်အီဒံးဘၣ်န့ၣ် တဲဝဲဒၣ်ဒ်အံၤနီၤ လၢယိၤကျိာ်တဲဝဲ ก่อนหน้านี้ทหารพม่าได้ประสานมายังหน่วยความมั่นคงของไทย เพื่อขอให้ส่งเสบียง เนื่องจากภายหลังการก่อรัฐประหารในพม่า ทางสหภาพชนชาติกะเหรี่ยง Karen National Union ได้ตัดเส้นทางลำเลียงเสบียงทางหน่วยทหารที่ประจำอยู่ตามจุดต่างๆ ในรัฐกะเหรี่ยง บริเวณชายแดนริมแม่น้ำสาละวิน တၢ်ကစီၣ်န့ၣ် ကွဲးဝဲဒၣ်လၢတဲဝဲဒၣ်အဝဲ ပယီၤသုးန့ၣ် ဃ့ထီၣ်ဝဲဒၣ်လၢယိၤဘံၣ်ဘၢသ့ၣ်တဖၣ်န့ၣ် တဲဝဲဒၣ် မၢကဆှၢန့ၢ်အသုဝဲသ့ၣ်တဖၣ်န့ၣ် တၢ်အီၣ်တၢ်အီ, မၢကဆှၢန့ၢ်အသုဝဲသ့ၣ်တဖၣ်တၢ်အီၣ်တၢ်အီ တဲဝဲဒၣ်ဖဲလၢတၢ်တဖိးတၢ်တဆံၣ်တၢ်တမုာ်တပၢၤဘၣ်ကဲထီၣ်သးဝံၤအလီၢ်ခံ အခီပညီဖဲသုးမ့ၢ် online နီၤ ဒီးအလၢာ်သ့ၣ်တဖၣ်န့ၣ် အဝဲဟံးဆူၣ်တၢ်စိတၢ်ကမီၤတဘျီန့ၣ် ဖဲန့ၣ်ဝံၤအလီၢ်ခံန့ၣ် တဲဝဲဒၣ် ပယီၤသုးလၢအဃ့ထီၣ်ယိၤတၢ်အီၣ်သ့ၣ်တဖၣ်တဲဝဲဒၣ်လၢ ဖဲန့ၣ်ဝံၤအလီၢ်ခံန့ၣ် ကီၢ်သူလ့ၤပတုာ်ဃာ်ဖၠးတံာ်ဃာ်ပကျဲ အဃိသတးဒီးန့ၣ်ဒီး ပတၢ်အီၣ်တၢ်အီသ့ၣ်တဖၣ်န့ၣ် ဟဲနုာ်လီၤတသ့လၢၤဘၣ်, ဟဲနုာ်လီၤတသ့လၢၤဘၣ်. အဃိသတးဒီးန့ၣ်ဒီး အဝဲဒၣ်ပပှၤလၢအအိၣ်တ့ၢ်ဝဲဒၣ် လၢကီၢ်သူလ့ၤအတၢ်ပၢသ့ၣ်တဖၣ်န့ၣ် ကလီၤဒိသံလီၤ တဲဝဲဒၣ် ကလီၤဒိသံလီၤ. ဝံသးစူၤသးကညီၤဘၣ်ပှၤတက့ၢ်. ပဝဲဒၣ်ပမ့ၢ်ပှၤနီၢ်ဆံး ပမ့ၢ်ပှၤဂံၢ်စၢ် ပမ့ၢ်ပှၤလၢအသူၣ်ဂ့ၤအသးဝါလီၤ. ပလဲၤအိၣ်လၢပှၤကဆူးပှၤကတ့ တဲပဟူးတဘူၣ်ဂဲၤတဘူၣ်ဘၣ်, တဲဒၣ်ခါအံၤဘၣ်သးဘိးဒိၣ်တဲဒၣ် အဃိသတးဒီးန့ၣ် တဲဝဲဒၣ်လၢ ပတၢ်အီၣ်တၢ်အီသ့ၣ်တဖၣ်န့ၣ် ဟဲတတုၤဟဲတသ့လၢၤဘၣ်. အဃိသတးန့ၣ်ဒီး လဲၤခွဲးဃုာ်ဝဲဒၣ်လၢယိၤဘံၣ်ဘၢ တဲဝဲဒၣ်မၤစၢၤပှၤတထံၣ်နၤ, ဒုးအီၣ်ပှၤက့ၤ ပဘၣ်သး ပလိၣ်ဘၣ်သုတၢ်မၤစၢၤသပှၢ်ပှၢ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်လၢ ပယီၤသုး လၢအအိၣ်ဝဲဒၣ်လၢကညီကီၢ်စဲၣ်အပူၤ လၢအအိၣ်ဝဲဒၣ်လၢကီၢ်သူလ့ၤအတၢ်ပၢသ့ၣ်တဖၣ်န့ၣ် လၢအပူၤကွံာ်န့ၣ် တဲဝဲဒၣ် လၢအပူၤကွံာ်န့ၣ်ဒီး အသုဝဲသ့ၣ်တဖၣ်န့ၣ် ပကတဲတ့ၢ်မးလၢအိၣ်ဒီးအသုးတၢ်လီၢ် ဖဲန့ၣ်အခါန့ၣ်ဒီး အဝဲဒၣ် အဟ့ၣ်တၢ်ပျဲလီၤသးကကန့ၣ်မ့ၢ်နီၤ အဲၣ်ဒိးတဲဝဲဒၣ်ဖဲလၢ အဝဲဒၣ်ပှၤကညီမ့ၢ်ဟ့ၣ်အီၤခွဲးလၢဟဲဆှၢတၢ်အီၣ်တၢ်အီဒီး အသုဝဲသ့ၣ်တဖၣ်န့ၣ် ဟဲဆှၢဝဲဒၣ်သ့ ဘၣ်ဆၣ်နာ်က့ဒီး တဲဝဲတုၤမ့ၢ်လၢတၢ်ဘံဘူစၢၤသၢ တၢ်တဖိးတၢ်တဆံၣ် တၢ်ဟံးဆူၣ်တၢ်စိတၢ်ကမီၤမနုၤမတၤသ့ၣ်တဖၣ်ကဲထီၣ်ဝံၤအလီၢ်ခံဘျီ ဝံၤဘျီန့ၣ် တကးဒံးဘၣ် ပှၤမၤသံသုးသ့ၣ်တဖၣ်န့ၣ် မၤသံဝဲဒၣ်ပှၤလၢအလဲၤပာ်ဖျါထီၣ်သးသ့ၣ်တဖၣ်အၢအၢသီသီန့ၣ် အဃိသတးဒီးန့ၣ် တဲဝဲဒၣ်ဖဲန့ၣ်ဝံၤအလီၢ်ခံန့ၣ် ကီၢ်သူလ့ၤတကပၤန့ၣ် အဝဲဒၣ်တဲဖျါထီၣ်ဝဲပျီပျီဖျါဖျါလီၤလၢ ပကဟ့ၣ်တၢ်ဘံၣ်တၢ်ဘၢ ပကဟ့ၣ်တၢ်ဒီသဒၢဆူ ပှၤကမျၢၢ်မ့ၢ်ဂ့ၤ ပှၤတဂၤလၢ်လၢ်မ့ၢ်ဂ့ၤ လၢအဟဲစံၣ် တၢ် တၢ်ဘံဘူစၢၤသၢသ့ၣ်တဖၣ်န့ၣ် ဆူပတၢ်လီၢ်တၢ်ကျဲန့ၣ်လီၤ. ဒီးတကးဒံးဘၣ် ပတုာ်ကွံာ်စ့ၢ်ကီးဝဲဒၣ်ပယီၤသုးသ့ၣ်တဖၣ်န့ၣ် တၢ်အီၣ်တၢ်အီအကျဲ ဖျးဝဲဒၣ်ပယီၤစက့ တၢ်အီၣ်တၢ်အီလၢကျဲလၢကဟဲဝဲဒၣ်သ့ၣ်တဖၣ်န့ၣ် ခဲလၢာ်ခဲဆ့. အဃိသတးဒီးန့ၣ် တဲဝဲဒၣ်တုၤန့ၣ်ဝံၤဘျီန့ၣ် ဒီးပယီၤသုးန့ၣ် အဝဲဒၣ်အတၢ်အီၣ်တၢ်အီလီၤစှၤ ယိၤသူတၢ်ကတိၤတဲဝဲဒၣ် ทำให้ทหารพม่าตามฐานปฏิบัติการต่างๆ ขาดแคลนเสบียงอย่างหนัก တဲဝဲဒၣ်ခီဖျိလၢကီၢ်သူလ့ၤပံးဃာ်ဝဲဒၣ် ပယီၤသုးအတၢ်အီၣ်သ့ၣ်တဖၣ်ဝံၤဘျီန့ၣ် ပယီၤသုးအတၢ်လီၢ်လၢအအိၣ်သူၣ်လီၤသးလၢကီၢ်သူလ့ၤအတၢ်ပၢလၢတၢ်ကဆူးလၢတၢ်ကတ့ၤလၢဃိၣ်လီၤနံၤလၢသိမွဲနံၤသ့ၣ်တဖၣ်န့ၣ် တဲဝဲဒၣ်တအီၣ်ဘၣ်တၢ်တအီဘၣ်တၢ်လၢၤဘၣ်. အတၢ်အီၣ်တၢ်အီန့ၣ် လီၤစှၤဒီးလၢာ်ကွံာ်ဝဲဒၣ်ကွ့ၢ်ကွ့ၢ်န့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်တဲဝဲတၢ်ဆှၢတၢ်အီၣ်တၢ်အီတဘျီညါအံၤန့ၣ် ဒိးန့ၢ်ဘၣ်ဝဲဒၣ်တၢ်ကလုၢ်လၢကီၢ်ကၠီၣ်တဲၣ်အပဒိၣ်တကပၤ, လၢကီၢ်ကၠီၣ်တဲၣ်အပဒိၣ်တကပၤဝံၤဘျီန့ၣ်ဒီး အဝဲဒၣ်ဘုဘ့ၣ်ဘုသးသ့ၣ်တဖၣ်န့ၣ် တၢ်ကစီၣ်ကွဲးဝဲဒၣ်လၢ ဘၣ်တၢ်ကၠီၤထီၣ်အီၤလၢဝ့ၢ်မဲဆီး လၢတၢ်အကီၢ်ရ့ၣ်တကပၤ လၢအဝဲဒၣ်ယိၤသုးဘံၣ်ဘၢအတၢ်လီၢ်တတီၤ ဝံၤဘျီန့ၣ်ဒီး လဲၤဆှၢန့ၢ်ဝဲဒၣ် ပယီၤသုးသ့ၣ်တဖၣ်အံၤ လၢအဝဲဒၣ်သီၣ်လဲၤထၣ် လၢမုၢ်ယူၢ်လၢမဲၢ်ဟီၣ်စီၤအတၢ်ပၢတကပၤန့ၣ်လီၤ. အဃိသတးဒီး တဲဝဲဒၣ်ယိၤသုးယိၤတၢ်ဘံၣ်တၢ်ဘၢ အတၢ်ဖံးတၢ်မၤတဘျီညါအံၤ ဘၣ်တၢ်သီၣ်ဝံသဲကလၤဝဲဒၣ်လၢတကြၢးတဘၣ်ဘၣ် ဘၣ်မနုၤအဃိသတးလဲၣ် တၢ်ဘံဘူစၢၤသၢလၢအကဲထီၣ်သးသ့ၣ်တဖၣ်န့ၣ် မ့ၢ်တၢ်ဂ့ၢ်လၢအကဲထီၣ်သးလၢကီၢ်ပယီၤအပူၤလီၤ. ပတကြၢးလၢပကဘၣ်လဲၤဂီၤစုဂီၤခီၣ်တဂ့ၤ တဲဝဲဒၣ်ဒ်န့ၣ်မ့ၢ်နီၤ. အဃိသတးဒီးတဲဝဲ နလဲၤဟ့ၣ်လီၤပယီၤအသုးတၢ်အီၣ်န့ၣ် မၤသးဒ်သိးဒီး နဆီၣ်ထွဲ နဟ့ၣ်ဂံၢ်ဟ့ၣ်ဘါ နဆီၣ်တခူထီၣ်ပယီၤအခံစ့ၢ်ကီးလီၤ. မၤသးဒ်သိးစ့ၢ်ကီးဒီးတဲဝဲဒၣ်လၢ အဝဲ နဆီၣ်ထွဲပယီၤသုး လၢအကမၤသံဝဲဒၣ် ပှၤသဝီဖိပှၤဝ့ၢ်ဖိသ့ၣ်တဖၣ်အံၤစ့ၢ်ကီးန့ၣ်လီၤ. အဝဲန့ၣ် ယိၤအဝံသးစူၤ ဘံၣ်ဘၢသ့ၣ်တဖၣ်အတၢ်ကစီၣ် ဟးထီၣ်ခူသူၣ်ဝဲဒၣ်ဖျါထီၣ်ဝဲဒၣ်န့ၣ်လီၤ. အနီၢ်ကီၢ်ဘၣ်ဃးဒီးတၢ်ဂ့ၢ်တၢ်ကျိၤယဲန့ၣ် ယိၤ ယဆိကမိၣ်သးလၢတပာ်ဖျါဘၣ်. အဃိသတးဒီး ယဆိကမိၣ်သးလၢဘံၣ်ဘၢသ့ၣ်တဖၣ်အကျါန့ၣ်မ့ၢ် အဝဲဒၣ်ကအဲၣ်ဘၣ် ကီၢ်သူလ့ၤတဂၤဂၤ အဝဲဒၣ် ဘၢၣ်ဖျိထီၣ်ဝဲဒၣ်တၢ်ကစီၣ်တခါအံၤနီၤ, တၢ်ကစီၣ်တခါဒီးကသုးထီၣ်ကွံာ်ဝဲဒၣ်လၢတၢ်ချၢန့ၣ်လီၤ. အဃိသတးဒီးန့ၣ်ဒီး တၢ်ကစီၣ်န့ၣ်ကွဲးကဒီးဝဲဒၣ်လၢ အပူၤကွံာ်န့ၣ် ကီၢ်သူလ့ၤန့ၣ် အဝဲဒၣ်ဃ့ထီၣ်ဝဲဒၣ်တၢ်သဘျ့ ဝံၤဘျီန့ၣ်ဒီး အဝဲဒၣ်ဟ့ၣ်ဝဲဒၣ်တၢ်အိၣ်ကဒု ဆူပှၤလၢအဟဲစံၣ်အိၣ်သ့ၣ်တဖၣ်အဂီၢ်, အဃိသတးဒီးန့ၣ် တဲဝဲဒၣ် ဒ်အမ့ၢ်တၢ်လီၢ်လၢအပူၤကွံာ်နီၤ ကိးဝဲဒၣ်လၢလ့က့ၣ်ကီၤ, လၢလ့က့ၣ်ကီၤလၢရၤမတံတကပၤန့ၣ်ဒီး အဝဲဒၣ် အဝဲ ခီဖျိလၢပှၤဟဲအိၣ်ကဒုဖဲန့ၣ်အိၣ်နီၤ ဒီးကီၢ်သူလ့ၤသ့ၣ်တဖၣ် အဝဲဒၣ်ဟ့ၣ်ဝဲဒၣ်တၢ်ကဟုကယာ်နီၤ မ့မ့ၢ်ဖဲရၤမတံတကပၤဒီး ဖဲသုးက့နွံအတၢ်ပၢလီၤ. ဒီးဖဲန့ၣ်အခါန့ၣ် တဲဝဲဒၣ်ဖဲလါမးရှး 17 သီ အခီပညီဖဲအပူၤကွံာ် 3 သီန့ၣ် ဖဲအပူၤကွံာ် 3 သီန့ၣ် အဝဲဒၣ် တၢ်ကစီၣ်န့ၣ် ကွဲးဖျါဝဲဒၣ်လၢလါမးရှး 17 သီန့ၣ် ပယီၤသုးသ့ၣ်တဖၣ်န့ၣ် လဲၤဝဲဒၣ်လၢကီၢ်သူလ့ၤအတၢ်လီၢ်, လဲၤဝဲဒၣ်လၢကီၢ်သူလ့ၤအတၢ်လီၢ်ဝံၤဘျီန့ၣ်ဒီး ပကတဲတ့ၢ်မးလၢလဲၤဃ့ဃိဝဲဒၣ် ကီၢ်သူလ့ၤအတၢ်လီၢ်လၢအဝဲကဟုကယာ်ဃာ်ဝဲဒၣ်ပှၤသဝီဖိဖဲန့ၣ်သ့ၣ်တဖၣ်န့ၣ် ဖဲလ့က့ၣ်ကီၤန့ၣ်, ဒီးဖဲန့ၣ်အခါန့ၣ် တဲဝဲတၢ်ကစီၣ်ကွဲးဝဲဒၣ်လၢ แต่ทหารกะเหรี่ยง KNU ไม่ยอม ကီၢ်သူလ့ၤတအဲၣ်ဘၣ် တဟ့ၣ်တၢ်ပျဲဘၣ်. အဃိသတးဒီးတဲဝဲဒၣ်ခံကပၤလၢာ်န့ၣ် သ့ၣ်နၤဘူၣ်ကပိၢ်ထီၣ်ဃီ, ကျိချံဘူၣ်ကဖျိးထီၣ်ဃီ တဲဝဲဒၣ်. အဃိသတးဒီးန့ၣ်ဒီး တဲဝဲဒၣ်ဖဲန့ၣ်ဝံၤဘျီန့ၣ်ဒီး ပယီၤန့ၣ် ဟဲဃ့အါထီၣ်ကဒီးဝဲဒၣ်လၢကဟဲပာ်အါထီၣ်ဝဲအသုးန့ၣ် အဂၤ 100, အဂၤ 100. အဃိသတးဒီးန့ၣ် ပကတဲတ့ၢ်မးလၢ တၢ်တဘျီန့ၣ် တဲဝဲဒၣ်တၢ်ဘံဘူစၢၤသၢဖးဒိၣ်ဘူၣ်ကကဲထီၣ်ဃီ, လၢအကတၢၢ်ဘျီန့ၣ် တဲဝဲဒၣ်ပယီၤသုးန့ၣ် ပယီၤသုးန့ၣ် မ့ၢ်ပှၤလၢအဝဲဂုၤကဒါက့ၤအလီၢ်ခံန့ၣ်လီၤ. မ့ၢ်ပှၤလၢဂုၤကဒါက့ၤအလီၢ်ခံန့ၣ်လီၤ. ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ်လၢ တၢ်ကစီၣ်ပာ်ဖျါဝဲတဲဝဲဒၣ်လၢဟုသးအတဲာ် 700 န့ၣ် ခါခါအံၤန့ၣ် လဲၤတုၤဝဲဒၣ်လၢဃိၣ်လီၤကျိနံၤလံ, အိၣ်က့ၤဝဲဒၣ်လၢကဘၣ်တၢ်ဆှၢဃီၤဝဲဒၣ်ဆူပယီၤသုးအတၢ်လီၢ်န့ၣ်လီၤ. မ့မ့ၢ်လၢတၢ်ကစီၣ်လၢအမဲာ်ညါတခါဒီး အဝဲဒၣ်တဲဝဲဒၣ်လၢ ကၠီၣ်ယီၣ်သုးနီၤ လၢယိၤဒိၣ်အသုးကိးဒၣ်လၢ RCSS တဖုန့ၣ်ဒီး အဝဲဒၣ်ဒ်သိးယတဲမုၢ်ကီးန့ၣ်လီၤ. အဝဲဒၣ်ကတိၤလၢၤဝဲဒၣ်လၢကဟ့ၣ်တၢ်ကဟုကယာ် ကဟ့ၣ်တၢ်ဒီသဒၢဆူ ပှၤလၢအစံၣ် တၢ်တဖိးတၢ်တဆံၣ်တၢ်ဘံဘူစၢၤသၢလၢအကဲထီၣ်သးသ့ၣ်တဖၣ်လၢကီၢ်ပယီၤပူၤ မ့ၢ်ဟဲအိၣ်လၢအသုဝဲတၢ်လီၢ်သ့ၣ်တဖၣ်န့ၣ် အသုဝဲသ့ၣ်တဖၣ်ကဟ့ၣ်တၢ်ကဟုကယာ်စ့ၢ်ကီးန့ၣ်လီၤ. မ့မ့ၢ်လၢအဝဲဒၣ် ကၠီယီၣ်စူးကတဲဝဲဒၣ် မ့မ့ၢ်လၢသးတၢ်လီၢ်လၢယိၤဒိၣ်တကပၤန့ၣ် သးတနၢ်ဟူလၢယိၤသုးသ့ၣ်တဖၣ် ဆှၢန့ၢ်ဝဲဒၣ် ပယီၤအတၢ်အီၣ်တၢ်အီဒံးဘၣ်န့ၣ်လီၤ. တဲဝဲဒၣ်ဒ်န့ၣ်. အဝဲအံၤန့ၣ်ဒီးမ့ၢ်ဝဲဒၣ်တၢ်ကစီၣ်တခါလၢ ပကဘၣ်သ့ၣ်ညါ ပပှၤကညီဖိသ့ၣ်တဖၣ်ကဘၣ်သ့ၣ်ညါ ပယီၤသ့ၣ်တဖၣ် မ့ၢ်န့ၢ်တၢ်အီၣ်တၢ်အီအါထီၣ်အဂံၢ်ဘါကဆူၣ်ထီၣ်, တၢ်အီၣ်တၢ်အီမ့ၢ်ဘၣ်တၢ်ဆှၢအီၤတဘျီ ခံဘျီတဘျီကပိာ်ထီၣ်အခံ, သၢဘျီတဘျီကပိာ်ထီၣ်အခံ, လွံၢ်ဘျီယဲၢ်ဘျီဃုဘျီနွံဘျီ, အဃိသတးဒီးန့ၣ် ဝံသးစူၤဒီပုၢ်ဒီဝဲၢ်တမူတကိးသ့ၣ်နီၤ ပဘၣ်တီၤသူၣ်ပာ်သးဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤစ့ၢ်ကီးတက့ၢ်. ပာ်ဖျါဒုးသ့ၣ်ညါဆိပကဲခဲအံၤလီၤ. တၢ်ဘျုးလီၤ.